ဂီၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဂၤဒဲး, စးထီၣ်လၢမိၢ်ပၢ်ဖံဖု, ခိၣ်နၢ်သရၣ်သမါတံၤသကိး, ဒီးဖိဒိၣ်ကၢ်လံၤကိးဒံကိးဂၤဒဲး, တဂီၤညါအံၤလၢကစၢၢ်ခိၣ်ဒီး, ပှၤဒဲဖိကၠီပူၤမံမုၢ်ယဲၢ်နီၤ, ဒီးတၢ်တခါအံၤမၤသးအခီၣ်န့ၣ်စၢၤအိၣ်ဖိရ့ဖိရ့, အဃိန့ၣ် ယအဲၣ်ဒိးဟဲပာ်ဖျါထီၣ်ယုာ်ဒီပုၢ်ဝဲၢ်အတၢ်ကစီၣ်တခါဒီးတၢ်ပဲာ်ထံနီၤဖး, ဒီး စံးဝဲဒၣ်ဒ်အံၤနီၤ, တဲဝဲဒၣ်တရူးမၤစၢၤဝဲဒၣ် SAC မီၤစိရိၤန့ၣ်နီၤ, ပံးကွံာ်ဝဲဒၣ် VPN အ network ဒ်သိးလၢကတြီဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် သုတဝၢ်နုာ်ဃီၤလၢ online အပူၤသုတန့ၢ်တဂ့ၤ. နထံၣ်ဧါန့ၣ်, ဒီပုၢ်ဝဲၢ်သ့ၣ်, ဒီး ပမ့ၢ်ကွၢ်က့ၤန့ၣ် တၢ်လၢတရူးန့ၣ် ကလဲၤကလီၤန့ၣ် အတၢ်န့ၢ်ဘျုးန့ၢ်ဖှိၣ်မ့ၢ်တအိၣ်ဘၣ်န့ၣ် အဝဲဒၣ်တမၤဝဲဘၣ်, မ့ၢ်န့ၢ်ဘျုးန့ၢ်ဖှိၣ်မၤသၢပျၢၤန့ၣ် အမၤဝဲ. တၢ်ဂ့ၢ်တခါအံၤန့ၣ် ပကပဲာ်ထံနီၤဖး သကိးဒီးကွၢ်တစဲးဖိနီၤ. ခီဖျိလၢတရူးန့ၣ် တၢ်အိၣ်ဒီးတၢ်ကူၣ်ဘၣ်ကူၣ်သ့နီၤ. မ့မ့ၢ်ထဲပယီၤန့ၣ် အမၤဝဲတသ့ဘၣ်, ပတီၢ်လၢ technology လၢ IT အပတီၢ်န့ၣ်, အဃိသတးန့ၣ် ကသ့ဒ်ကသ့တနီၤ ဘၣ်ဆၣ်တမ့ၢ်အမီၤစိရိၤဘၣ်, ကမ့ၢ်ဝဲပှၤကမျၢၢ်ဖိလၢအထီဒါအီၤသ့ၣ်တဖၣ်နီၤ, ပကတဲမးတၢ်တဲလၢာ်ဒ်န့ၣ်. ကဲလဲၤကွၢ်လၢတၢ်ကစီၣ်ကွဲးဝဲဒၣ်လၢ สำนักข่าวชายขอบ ကွဲးလီၤဝဲဒၣ်နီၤ, တဲဝဲ အဖဲလါထီၣ် 5 သီဖဲမဟါတနံၤနီၤ. ယဆိကမိၣ်သးတၢ်ကစီၣ်ခါအံၤ ယကတဲလီၤလၢမဟါလံဒီး ပှၤ ယမိၢ်မံသးယမၤတပ့ၢ်, မုၢ်နၤယီၢ်ဘျီဒီးယမံ တတဲလီၤဘၣ်လၢၤ လါထီၣ် 5 သီ 2024 ဖဲလါယူၤအံၤနီၤ, တဲဝဲဒၣ် တၢ်ကစီၣ်သန့တတီၤလၢယိၤဒိၣ်တၢ်ကစီၣ်ကိးဝဲ Tai TV နီၤ, တမ့ၢ် Thai ဘၣ် ကိးဝဲလၢ Tai နီၤ, TAI Tai လီၤဝဲန့ၣ်, Tai TV online န့ၣ် ပာ်ဖျါထီၣ်ဝဲဒၣ်လၢ ပမီၤစိရိၤအသုးမုၢ်န့ၣ် အဝဲဒၣ်ပံးကွံာ်ဝဲဒၣ် VPN အ network နီၤ, ပမ့ၢ်ကိးလၢ VPN ဒုးဒီပုၢ်ဝဲၢ်ကသ့ၣ်ညါလီၤ, ယတဖးလၢအပှဲၤပှဲၤလၢၤဘၣ်. ဒီးတဲဝဲဒၣ် လၢ ပမ့ၢ်တဲလၢကညီကျိာ်န့ၣ် မ့ၢ်ဝဲဒၣ် network လၢ နီၢ်ကစၢ်အတၢ်ခွဲးတၢ်ယာ်လီၤ တၢ်တခါအံၤနီၤ. ဒ်သိးလၢတအဲၣ်ဒိးပျဲဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ကလဲၤနုာ်ဃီၤလၢ online ပူၤ ဟ့ၣ်တၢ်အဒိ Facebook မ့ၢ်ဂ့ၤ, ဒီးကဆဲးကျိးလိာ်သးဘၣ်နီၤ, တဟ့ၣ်ဝဲလၢပှၤထံဖိကီၢ်ဖိသ့ၣ်ကဆဲးကျိးလိာ်သးဘၣ်ဒီး ကဆဲးကျိးဒီးထံကီၢ်ဂၤဘၣ်. ပမ့ၢ်တဲတၢ်ဒိန့ၣ် ဖဲထံဖိကီၢ်ပူၤဧါ, ဒီးလၢကီၢ်ကၠီၣ်တဲၣ်ဧါ, ဒီးလၢကီၢ်ချၢသ့ၣ်တဖၣ်ဧါ, ဒီးလၢကီၢ်ပယီၤအပူၤ လၢကလုာ်ဒူၣ် တဒူၣ်ဂ့ၤတဒူၣ်ဂ့ၤ ပှၤလၢအထီဒါအီၤသ့ၣ်တဖၣ် တဆဲးကျိးလိာ်သးတန့ၢ်ဘၣ်. ဘၣ်ဆၣ်သနာ်က့ မ့ၢ်တုၤလၢအိးထီၣ်ဝဲ ပံးဝဲကအံၤတဘျီဃီဃီဒီး တၢ်ကီတၢ်ခဲကအိၣ်ဝဲတဘျုးပာ်. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ပကတဲမး Facebook န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲလၢလီၤမၢ်ဖျါထီၣ် လီၤမၢ်ဖျါထီၣ် လၢ တၢ်ပကကိးလၢ VPN အ network စးထီၣ်လၢအဝဲ ပျဲဒုနီၤ ကၠီၣ်တဲၣ်ကိးဝဲဒၣ်လၢ လါမကီၤတဘ့ၣ်လၢာ် လၢလါမ့ၤတဘ့ၣ်လၢာ်လံ. ဒီးတၢ်ကစီၣ် အဝဲဒၣ် Hitti Media နီၤ, Hitti Media ပာ်ဖျါထီၣ်ကဒီးဝဲဒၣ်ပယီၤမီၤစိရိၤအသုးန့ၣ် အဝဲဒၣ် ပံးဃာ်ဝဲဒၣ် VPN အ network စးထီၣ်ဝဲဒၣ်လၢအသီ 30 လံ. အသီ 30 န့ၣ် ပကတဲမးလၢ ကၠီၣ်တဲၣ်ကိးဝဲ พฤษภาคม ပကကိးမးလါမ့ၤ အသီ 30 လံနီၤ ပံးကွံာ်ဝဲဒၣ်. ဒီးအဝဲဒၣ်န့ၣ် မၤဝဲဒၣ်လၢအနီၢ်ကစၢ်န့ၣ် မၤဝဲဒၣ်တသ့တဘၣ် အတၢ်ကူၣ်ဘၣ်ကူၣ်သ့တထီၣ်ဘး ဘၣ်ပတီၢ်န့ၣ် အဝဲသိအီၣ်ဝဲဒၣ်တရူးအပဒိၣ်နီၤ, သိဝဲဒၣ်တရူးပဒိၣ်လၢကမၤစၢၤအီၤဘၣ်ဃးလၢ IT လၢတၢ်နုာ်လီၤလၢ IT အပူၤ လၢ computer အပူၤ ဒီးတၢ်ကၠီဒီး ดาวเทียม လၢမူဖးဖီသ့ၣ်တဖၣ်န့ၣ် အဝဲဃ့ဝဲဒၣ်တၢ်မၤစၢၤလၢတရူးအပဒိၣ်ဒီး တရူးအပဒိၣ်န့ၣ် မၤစၢၤအီၤန့ၣ်လီၤ. တၢ်ကစီၣ်န့ၣ်ပာ်ဖျါဝဲဒ်န့ၣ် ဒီးတၢ်ကစီၣ်န့ၣ် ကွဲးဒီးဝဲဒၣ်ဆူညါန့ၣ် တဲဝဲဒၣ်တကးဒံးဘၣ် ပယီၤန့ၣ်အိၣ်ဒံးဒီး အတၢ်ပာ်လီၤသး တၢ်တီၣ်ကျဲၤမး လၢကပံးကွံာ်ဝဲဒၣ် application လၢပသိဝဲဒၣ်လၢကီၢ်လါအပူၤ ပကတဲမးလၢကီၢ်ပယီၤပူၤနီၤ ကီၢ်လါအပူၤန့ၣ် ဘၣ်ဃးလၢ အဝဲ X နီၤ application လၢ X တဖျၢၣ်ဒီး Instagram ခဲလၢာ်ခဲဆ့ဒီး Twitter သ့ၣ်တဖၣ် ဒီးအဝဲအိၣ်ဒီးအတၢ်တိာ်လၢဆူအမဲာ်ညါန့ၣ် ပယီၤအသုးမုၢ်ဒိၣ် ပကိးလၢမီၤစိရိၤတဖုအံၤ တၢ်မတီၤတဖုအံၤ အိၣ်ဒီးတၢ်ရဲၣ်တၢ်ကျဲၤလၢကအိးထီၣ်ဝဲ program တခါနီၤ လၢပှၤထံဖိကီၢ်ဖိဂီၢ် ကိးဝဲဒၣ်လၢ My Speak နီၤ လၢ My Speak ပှၤမ့ၢ်ယဖးတၢ်ဘၣ်သ့ၣ်ညါဘၣ် အဝဲန့ၣ်ကဒုးသူအီၤဝဲပှၤထံဖိကီၢ်ဖိလၢကီၢ်ပယီၤပူၤကီၢ်လါပူၤ ဘၣ်ဆၣ်ဒီး တၢ်ကစီၣ်တဲဝဲဒၣ်ကဘၣ်အိၣ်လၢ မီၤစိရိၤဒီး မ့ၢ် online အတၢ် control အဖီလာ်န့ၣ်လီၤ. အဝဲန့ၣ်သွါပံဒီပုၢ်ဝဲၢ် ဘူးကလဲၤထီၣ်လဲၤထီလံ က့ၤဂုၤက့ၤအလီၢ်ခံ ဒ်သိးဝဲအံၤ နီၢ်ခိရံယါ တကီၢ်ဃီလီၤ. ဘၣ်ဒီးအသိၣ်နီၢ်ခိရံယါန့ၣ် ကဟ့ၣ်ဒုးကူၣ်ဒုးဖးအီၤဘၣ်ဒီးကမၤလီၤအခံဃးဃ့. အဃိသတးန့ၣ် အဝဲက့ၤဂုၤက့ၤအလီၢ်ခံဒီးတရူးဒီးတရူးက့ၤ တၢ်တဘၣ်ဘၣ် တၢ်လၢကလဲၤထီၣ်လဲၤထီအဂီၢ်န့ၣ် ဘၣ်မတၤလဲၣ် နဂီၢ်စုဂီၢ်ခီၣ်န့ၣ် မၤစၢၤဝဲသ့ၣ်လဲၣ်နီၤ. အဃိသတးန့ၣ် တဂၤဂၤလၢဃု ဂုၤဃီၤတၢ်စိတၢ်ကမီၤ ဃုလီၣ်ဖျါထီၣ် ပတဲယၤလဲၣ် တၢ်ထုးန့ၢ်ထံကီၢ်ဂၤအသူၣ်အသး လၢယူရိးတကပၤဒီးဂဲၤတမံၤ လၢတရူးပၤဂဲၤဆၢထၢၣ်ဒီးမၤကဒီး လၢကီၢ်အ့ရှံအပူၤ လၢထံကီၢ်လၢအအိၣ်ဒီးတၢ်ဂံၢ်စၢ်ဘါစၢ်ဆၢကတီၢ်န့ၣ် တရူးန့ၣ် ယူာ်ဃီၤဝဲအစု တၢ်မၤစၢၤလီၣ်ဖျါထီၣ်ဝဲအတၢ်သူၣ်အိၣ်သးအိၣ် ဘၣ်ဆၣ်သနာ်က့ တခီလီလီၤဘၣ်ဒီပုၢ်ဝဲၢ်နီၤ တခီလီနီတစဲးဘၣ် အဝဲလဲဝဲဒၣ်ဒီးတၢ်န့ၢ်ဘျုးန့ၢ်ဖှိၣ်န့ၣ် တဘျုးကပၤလၢကီၢ်ပယီၤပူၤ လၢတရူးကန့ၢ်ဝဲအဂီၢ်န့ၣ် ပမ့ၢ်တဲမးပဲာ်ထံနီၤဖးလိၤလိၤန့ၣ် မ့ၢ် online န့ၣ် အဆါအီၣ်ကီၢ်ပယီၤလၢာ်လံ. မ့ၢ်ဒီပုၢ်ဝဲၢ်ကနၣ်ဘၣ်ယၤနီၤ အဆါအီၣ်ကီၢ်ပယီၤဒီဘ့ၣ်ညါလံ တဘျီတက့ၢ် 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 လၢာ်ထီၣ်ဃၣ်ဃၣ်လံ. အဃိသတးန့ၣ် အအိၣ်က့ၤဝဲခါအံၤန့ၣ် မ့မ့ၢ်လၢယတၢ်ပဲာ်ထံနီၤဖးန့ၣ် အိၣ်မူက့ၤဝဲသ့ခါအံၤန့ၣ်လၢ ပကတဲမးလၢတရူးအဒံးဆ့ဖီလာ်လီၤ. အိၣ်မူက့ၤသ့လၢတရူးအဒံးဆ့ဖီလာ်လီၤ. ခီဖျိလၢအကဲဘၣ်ကီၢ်ပယီၤပဒိၣ်ဒ်န့ၣ် ပမ့ၢ်တဲတၢ်တဲလၢာ်န့ၣ် တရူးတပာ်ဖျါ တလီၢ်ကံၣ်တပာ်ဖျါတၢ်စိတၢ်ကမီၤဘၣ် ဘၣ်ယိၣ်ဝဲဒၣ်လၢယူရိးဒီး ကီၢ်အ့ရှံဟီၣ်ခိၣ်ဒီဘ့ၣ်ညါကကွၢ်အီၤတဖျါတစဲးဘၣ်. အဃိသတးန့ၣ် အဝဲမၤဝဲလၢတၢ်ခူသူၣ်ဒ်သိးအဝဲမၤစၢၤခူသူၣ်ဝဲ Russia န့ၣ်လီၤ. ဒီးမၤစၢၤခူသူၣ်ဝဲဒၣ် Russia လၢတၢ်တလဲၤအိၣ်ဖှိၣ်ဘၣ်အဂ့ၢ်တခါနီၤ လၢတၢ်ပတုာ်တၢ်ဒုး တၢ်ဃုကျဲဟးထီၣ်လၢတၢ်မုာ်တၢ်ခုၣ် လၢ Ukraine တၢ်ဒုးလၢအမ့ၢ် တၢ်ဒုးလၢအဒိၣ် ဒီးကီၢ်ပယီၤန့ၣ် တၢ်မၤစ့ၢ်ကီးအသးကအံၤ မ့မ့ၢ်လၢ ယတၢ်ပဲာ်ထံနီၤဖးန့ၣ် ဒီပုၢ်ဝဲၢ်မ့ၢ်ထံၣ်ဃုဧါ, မ့ၢ်ထံၣ်ဃုဒီး ထံၣ်ဃုဒီးယၤ မ့ၢ်တထံၣ်ဃုဘၣ်ဒီး ဟ့ၣ်ကွံာ်ဖးယၤက့နီၤ. OK နီၤ အဝဲဒၣ် မ့မ့ၢ်ဒ်န့ၣ်န့ၣ် အဝဲပကက့ၤကွၢ်က့ၤလၢအပူၤကွံာ်တစဲးဖိလၢပယီၤအမီၤစိရိၤအပဒိၣ်န့ၣ် အဝဲပံးက့ၤဝဲဒၣ် Facebook လံနီၤ, ပံးဝဲ Facebook တဘျီလံ ဒ်သိးလၢ ပှၤအထံဖိကီၢ်ဖိသ့ၣ်တဖၣ်န့ၣ် ဆဲးကျိး လီၤသးတန့ၢ်တဂ့ၤ, တၢ်ဆဲးကျိးသုတအိၣ်ဒီးထံကီၢ်ဂၤစ့ၢ်ကီးတဂ့ၤ, အဝဲဒၣ် ဒီးပိာ်ထွဲထီၣ်ခံဒီးလၢ VPN အ network တခါဒီးအဝံထီၣ်ဝဲဖဲန့ၣ် မၤတဘၣ်လၢၤ, ထံကီၢ်ကအိးထီၣ်န့ၢ်နၤလၢ အတၢ် control အဖီလာ်န့ၣ် ကတိၤမတၤဒ်လဲၣ်န့ၣ် ပဒိၣ်သ့ၣ်ညါနတၢ်ခဲလၢာ်ခဲဆ့, နတဲမနုၤလဲၣ် နကွဲးလံာ်မတၤဒ်လဲၣ် နဆှၢမတၤဒ်လဲၣ်န့ၣ် ပှၤသ့ၣ်ညါခဲလၢာ်ခဲဆ့, တနီၢ်ကီၢ်န့ၣ် application တဒူၣ်အံၤန့ၣ် ဘၣ်တၢ်သူၣ်ထီၣ်အီၤလၢ ပတဲယၤလဲၣ် ကၠီၣ်တဲၣ်ကိးဝဲ สิทธิส่วนบุคคล အဝဲဒၣ် အမ့ၢ်ဝဲတၢ်ခွဲးတၢ်ယာ်လၢပှၤတဂၤဒီးတဂၤအဂီၢ်နီၤ, ဒီး တၢ်လူၤပံးကွံာ်တၢ် application သ့ၣ်တဖၣ်လၢ ကီၢ်ပယီၤအပူၤန့ၣ် မၤမးသးဒ်သိးလၢတၢ်မၢကဲကုၢ်အီၤမး ပှၤထံဖိကီၢ်ဖိသ့ၣ်တဖၣ်ကဘၣ်အိၣ်လၢ ကဘၣ်ကဲအကုၢ်မး ပကတဲမးဒ်န့ၣ်လီၤ. အဃိသတးန့ၣ် မ့ၢ်တၢ်မၤတခါလၢတမ့ၢ်တၢ်မၤသံမၤဝီပှၤထ ထံဖိကီၢ်ဖိဘၣ်ဆၣ်သနာ်က့နီၤ မ့ၢ်တၢ်မၤတၢ်စုဆူၣ်ခီၣ်တကးတခါလၢ တၢ်ဂုာ်ဆူၣ်န့ၢ်ဝဲဒၣ် ထံဖိကီၢ်ဖိအတၢ်ခွဲးတၢ်ယာ်ဖျါဖျါစဲစဲ ပကတဲမးဒ်န့ၣ်နီၤ. အဃိသတးန့ၣ် တၢ်မ့ၢ်မၤသးဒ်အံၤန့ၣ် ဘၣ်မတၤဒ်လဲၣ် ပဒုးအိၣ်ထီၣ်တၢ်သံကွၢ်ပှၤလၢ အထီဒါမီၤစိရိၤ က့ၤပီဃုာ်ဒီးမီၤစိရိၤသ့ၣ်တဖၣ်န့ၣ် က့ၤပီဃုာ်က့ၤဒီး မ့ၢ်အီၤလဲၣ် က့ၤဒိးခံမၢ မ့ၢ်အီၤလဲၣ် သဲးခံန့ၣ် အိၣ်တဘျုးဖု ယတပာ်ဖျါမံၤဘၣ်နီၤ. တၢ်ကစီၣ်ဒီးပာ်ဖျါထီၣ်ဝဲလၢာ်လံ လၢယိၤဒိၣ်ကီၢ်စဲၣ်ဒီးအိၣ်က့ၤ လၢကညီကီၢ်စဲၣ်ဒီးအိၣ်က့ၤ တၢ်ဂ့ၢ်တခါအံၤန့ၣ် ပမ့ၢ်တဲအါထီၣ်န့ၣ် ပမ့ၢ်ပဲာ်ထံနီၤဖးအါထီၣ်သကိးန့ၣ် မ့ၢ်ဝဲဒၣ်တၢ်ပဲာ်ကွံာ်ဝဲဒၣ်ပှၤဒူပှၤသဝီဖိအမဲာ်သၣ်နါဒ့ခဲလၢာ်ခဲဆ့ မ်သုတထံၣ်ကၠိကွၢ်ဖျါလၢတၢ်နီတမံၤတဂ့ၤ. ဒီးတၢ်ဂ့ၢ်တခါအံၤန့ၣ် ပဲာ်ကွံာ်ဝဲဒၣ်ထံဖိကီၢ်ဖိအမဲာ်သၣ်နါဒ့အနၢ်ကုခဲလၢာ် ဒ်သိးလၢ တထံၣ်တၢ်မၤအသးလၢဟီၣ်ခိၣ်ဒီဘ့ၣ်လၢတနံၤဒီးတနံၤ လၢတနၣ်ရံၣ်ဒီးတနၣ်ရံၣ်အဂီၢ်ဘၣ်န့ၣ်လီၤ. တလီၤဆီဒီးတၢ်မၢကဲကုၢ်ဘၣ်ဝဲန့ၣ် အဃိသတးန့ၣ် မ့ၢ်အဲၣ်ဒိးထူၣ်ဖျဲးထီၣ်လၢတၢ်ကဲကုၢ်လီၤဒီး ဒီပုၢ်ဝဲၢ်သ့ၣ်ဧၢ, မၤဃူဃူ, ဒီပုၢ်ဝဲၢ်ပှၤကညီဖိသ့ၣ်ဧၢ, ဃူဃူဖိးဖိး, မ့ၢ်အိၣ်ဒ်လၢမ့ၢ်အီၤလဲၣ်အတၢ်စိတၢ်ကမီၤဖီလာ် မ့ၢ်မၤန့ၢ်ဒံး မီၤစိရိၤအတၢ်မၤဒီး နကတိၤနာ်က့ကညီကျိာ်ဒီး အဝဲဒၣ်နမဲာ်သၣ်တဖျါလၢၤလၢကညီဘၣ်. နသိးနာ်က့ဆ့ကညီန့ၣ် နတမ့ၢ်ကညီလၢၤဘၣ်. ပှၤကိးဝဲဒၣ် ဒ်သိး ဆွံၣ်မံၤ သိးထီၣ်ဝဲဒၣ်သိအကူအသိး ပကတဲမးနီၤ, သိးထီၣ်ဝဲဒၣ် ဆၣ်ဖိကီၢ်ဖိလၢအတအီၣ်တၢ်ဖံးတၢ်ညၣ်ဘၣ်အကူအသိးတၢ်လီၤ. အဃိသတးန့ၣ် လီၤဘၣ်ဒိဆါသးဒိၣ်မးနီၤ လၢပကလုာ်ဒူၣ်ပပှၤကညီဖိတနီၤနီၤ က့ၤမၤစၢၤက့ၤဝဲဒၣ်မီၤစိရိၤအတၢ်မၤ တၢ်ဆီၣ်တံၢ်မၤနၢၤန့ၣ် အကပၤအါဒိၣ်မး, တၢ်သံတၢ်ပှၢ်တၢ်ဒုးတၢ်ယၤ အိၣ်ထီၣ်လၢကီၢ်ပူၤန့ၣ် တၢ်မၤဒၢးမၤလီၢ်တုၤဒၣ်လဲာ် တၢ်မၤတရီတပါဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အိၣ်ထီၣ်လၢကီၢ်ပယီၤပူၤ ပှၤပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်စံးဝဲအီၤန့ၣ် တုၤဒၣ်လဲာ်လၢတၢ်ဘ့ၣ်လီၤတုၤလၢအဆ့ကၤခးခဲလၢာ်ခဲဆ့ ဆ့ကၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ခဲလၢာ်ခဲဆ့လၢပှၤကွၢ်တၢ်ဖိ ပှၤကမျၢၢ်လၢအလဲၤထီၣ်လဲၤလီၤလၢက့ၣ်အမဲာ်ညါန့ၣ် အဝဲန့ၣ် အဆူၣ်ကိၤဒီးလုၢ်သ့ၣ်ခါပတာ် ပှၤတၢ်ခွဲးတၢ်ယာ်ဒိၣ်ထဲလဲၣ် ဒီပုၢ်ဝဲၢ်ဆိကမိၣ်ပျးကွၢ်နီၤ, နအိၣ်လၢပယီၤအထၢပူၤကဲဒံး နကနၣ်အကလုၢ်ကဲဒံး နကဲအကုၢ်ကဲဒံး အဂ့ၢ်ကတၢၢ်လၢနက့ၤစၢၢ်လီၤဝံကီၢ်န့ၣ် မၤသး, တလိၣ်ကိးသးလၢကညီလၢၤဘၣ်. တၢ်ကတိၤလၢ ပှၤမံၤပှၤပှၢ်တဲဝဲဒၣ် အိၣ်တဘျုးထံၣ်နီၤ, တဘၣ်သးကၠီဖျါထီၣ် မ့ၢ်ကၠီဖျါထီၣ်ကဘၣ်ဒိခံခီယၢ်ပၤလၢာ်, အဃိသတးန့ၣ် တကြၢးစ့ၢ်ကီးဘၣ်. ကဟဲပဲာ်ထံနီၤဖးအါထီၣ်က့ၤတၢ်ကစီၣ်တခါတစဲးဖိ မုၢ်ကီၢ်ဒုးတၢ်ကစီၣ်ဒုးအကွဲးဝဲတထီဘၣ် ဘၣ်ဆၣ်သနာ်က့ဒီး ယတဲတဲဒီးအစ့ၣ်ထီၣ်, ဒီးတဲတဲဒီး ကူၣ်ကျဲလၢသးကအ့န့ထီၣ်က့ၤနီၤ တၢ် ပပှၤကလုာ်ဘၣ်တူၢ်ဘၣ်ခီၣ်ဘၣ်တၢ်ဒ်န့ၣ်တကလုာ်န့ၣ် အဘၣ်ထံးဘၣ်ဒိပသးက့ၤနီၤ, ဒီးထံဖိကီၢ်ဖိသ့ၣ်တဖၣ် တၢ်ခွဲးတၢ်ယာ်ဝဲအံၤန့ၣ် မ့ၢ်ပှၤတဂၤတၢ်ခွဲးတၢ်ယာ်လၢ free ဟီၣ်ခိၣ်ဒီဘ့ၣ်ဟ့ၣ်ဝဲတၢ်ခွဲးတၢ်ယာ်, နမ့ၢ်မၤဒ်အံၤဒုးတကဲထီၣ်တၢ်အဲၣ်ဘၣ်, ဒီး တၢ်ပဲာ်ထံနီၤဖးန့ၣ် ခါဆူညါပယီၤမ့ၢ်ပံးလူၤပံးဝဲ application သ့ၣ်တဖၣ်ဒီးတၢ်ဆဲးကျိးသ့ၣ်တဖၣ်အံၤ ကဘၣ်တၢ် boycott အါထီၣ်လၢထံကီၢ်ကါဃၢၤတဘျုးဘ့ၣ် ဒီးကဘၣ်တၢ် boycott ဃံးထီၣ်လၢကျိၤတဘျုးဘိလၢမုၢ်ကျိၤဝဲၤကွာ်သ့ၣ်တဖၣ်, ဒီးပမ့ၢ်ပဲာ်ထံနီၤဖးဒီးလီၤဆီဒၣ်တၢ်ယိၤတဖုအံၤ တၢ်အမ့ၢ်ပတုာ်ကွံာ် အမ့ၢ် boycott ကီၢ်ပယီၤဒီး အတၢ်ဟဲနုာ်တအိၣ်က့ၤ မၤတဘၣ်ယိၣ်အတၢ် ဘၣ်နၢ်ပၢၢ်ယဲနီၤ ပှၤမၤ စံးဝဲယဲအကျိာ် ပှၤမၤမုၢ်ကျိၤဝဲၤကွာ် ထံဆၢကီၢ်ဆၢအတၢ်ဟဲနုာ်, တၢ်ဘူးကတၢၢ်ကီၢ်ပယီၤ ဆှၢတၢ်န့ၢ်အါကတၢၢ်ကီၢ်ပယီၤဒီး ပမ့ၢ်တဲဆါကၠီၣ်တဲၣ်တံၤတံၤယိၤတံၤတံၤဒီး တၢ်အဝဲမၤဝဲလၢကအီၣ်ဘၣ်ဂီၤလဲၣ် အမၤဝဲဒ်သိးတရူးမၤဝဲန့ၣ်လီၤ. တရူးဒီးမ့ၢ်တန့ၢ်ခွဲးန့ၢ်ယာ် မ့ၢ်တန့ၢ်ဘျုးန့ၢ်ဖှိၣ်ဘၣ် တရူးတမၤယဲ, ဒီးယိၤမ့ၢ်တန့ၢ်ဘျုးန့ၢ်ဖှိၣ် မ့ၢ်တန့ၢ်အမံၤဘၣ်ဒီး အတမၤဝဲစ့ၢ်ကီးဘၣ်, အနာ်က့ၤလၢ ပှၤထံဖိကီၢ်ဖိလၢကီၢ်လါသ့ၣ်တဖၣ်အပူၤ, အဝဲဒၣ် တၢ်ဂ့ၢ်တခါန့ၣ် လၢတၢ်ပဲာ်ထံနီၤဖး လၢယတဲန့ၣ် အဝဲထံကီၢ်ကၢ်ဃၢၤလၢကီၢ်မုၢ်နုာ်မ့ၢ်ဂ့ၤ ပတဲလၢၤဘၣ် အမဲရကၤန့ၣ် boycott လံ, ဘၣ်ဆၣ်သနာ်က့ကိးလၢ sanction အပတီၢ်လံလီၤ. မ့ၢ်တုၤလၢ boycott ဘျီန့ၣ် အကဆူၣ်ထီၣ်စဲးဖိဒီး ခံမံၤတမံၤန့ၣ် အဝဲဒၣ်ကဆီၣ်သနံးဝဲဒၣ်ထံကီၢ်လၢအအိၣ်ဘူးဒီးကီၢ်ပယီၤသ့ၣ်တဖၣ် ကကဲထီၣ်သး ယတၢ်ပဲာ်ထံနီၤဖးနီၤ. ပယီၤမ့ၢ်မၤဝဲကအံၤကိးကပၤဒဲး မ့ၢ်လူၤပံးကွံာ် application ပှၤထံဖိကီၢ်ဖိအတၢ်ခွဲးတၢ်ယာ်ခဲလၢာ်ခဲဆ့န့ၣ် တလီၤဆီဒီး မၤသံပှၤထံဖိကီၢ်ဖိဘၣ်. ဒီးထံကီၢ်လၢအအိၣ်လၢ Europe မ့ၢ်ဂ့ၤ ဒီးလၢကီၢ် Asia လၢအတထံၣ်ဃုာ်ဒီးပယီၤသ့ၣ်တဖၣ်န့ၣ် ကဆီၣ်သနံးဝဲဒၣ် ယိၤအပဒိၣ်သ့ၣ်တဖၣ် လၢတၢ်မၤသကိးတၢ်ဆါတၢ်ပှ့ၤတၢ်သြီလီၤန့ၢ်ကီၢ်ပယီၤသ့ၣ်တဖၣ် တၢ်ဖိတၢ်လံၤ ကကဲထီၣ်ဝဲသးဖဲအဆိအချ့ ဝဲန့ၣ် တရၢးပျးဒီးပဲာ်ထံနီၤဖးပျး, ပဲာ်ထံနီၤဖးပျးကွၢ် မ့ၢ်အဘၣ်တဘၣ်ဒီး ယၤတဘၣ်ဘၣ် ဒီပုၢ်ဝဲၢ်သ့ၣ်နီၤ ကဲထီၣ်သးဒၣ်ဃီ တၢ်မ့ၢ်မၤသးဒ်အံၤနီၤ ပှၤတဂၤမးတူၢ်တန့ၢ်ဘၣ် ထံကီၢ်ကၢ်ဃၢၤကကွၢ်ဝဲ ပှၤကညီဒ်သိးသိးဒီး human ဒ်သိးသိးဒီး ဒီးဘၣ်မတၤဒ်လၢအိၣ်လၢထံတဘ့ၣ်ကီၢ်တဘ့ၣ်ဒီး ဘၣ်တၢ်မၤနးမးတဘၢဘၢန့ၣ်ညါ ဒ်သိးလၢထံကီၢ်ကၢ်ဃၢၤလၢကဲထီၣ်သး တၢ်ကီတၢ်ခဲတၢ်ဆီၣ်သနံးယၤန့ၣ် ကီၢ်အမဲရကၤလဲၤနုာ်လီၤဒီးမၤထူၣ်ဖျဲးထီၣ်က့ၤအဝဲသ့ၣ် ဘၣ်တမံၤမံၤန့ၣ် အအိၣ်ဒီးတၢ်န့ၢ်ဘျုးန့ၢ်ဖှိၣ် တၢ်မၤတမံၤလၢ်လၢ်န့ၣ် အဝဲအိၣ်ဒီးအတၢ်တိာ်တနီၤနီၤန့ၣ် ဝဲနုာ်ဃီၤဝဲဒၣ် လၢကဒိးန့ၢ်တၢ်ဘျုးတၢ်ဖှိၣ် ဒ်သိးလၢအဝဲဒၣ်ကီၢ်မုၢ်ထီၣ်လၢန့ၣ်တကပၤ ဟီၣ်ခိၣ်ခၢၣ်စးန့ၣ်နီၤ ပတတဲအါလၢၤဘၣ်. ဒီးတၢ်မ့ၢ်မၤသးဒ်အံၤန့ၣ် ပယီၤမ့ၢ်မၤ တပှၢ်တၢၢ်လၢမ့ၢ်ပံးကဒါက့ၤဝဲဒၣ် ပကိးဒ်လဲၣ်ဒီး Instagram ဒီး Twitter တဘျီဃီဃီန့ၣ် အဝဲန့ၣ် ကထုးဃီၤဝဲဒၣ်သုး သုးမုၢ်သးမၤကလီသ့ၣ်တဖၣ်လၢကီၢ်မုၢ်နုာ်န့ၣ် ဟဲဃီၤအါထီၣ် လီၤတံၢ်အဝဲန့ၣ် ပဲာ်ထံနီၤဖးပျးနီၤ ဟဲဃီၤဒၣ်ဝဲဃီ အဂ့ၤဒၣ်ဃီ ဒီပုၢ်ဝဲၢ်သ့ၣ်နီၤ မ့ၢ်ဧါ နမၤတၢ်တဘၢဘၢညါ ဒီးတရူးန့ၣ် အခံကိၢ်န့ၣ်ကဖျါထီၣ်ဝဲဒၣ် လၢ Europe အမဲာ်တၢ်ကွၢ်လၢအဆီၣ်ထွဲ ပှၤမၤတၢ်အၢတၢ်သီသ့ၣ်တဖၣ် အဝဲန့ၣ် မ့မ့ၢ်တမ့ၢ်သ့ၣ်ညါဘၣ် ဒီးယတဲမၤသ့ပှဲၤအံၤလီၤ လၢတၢ်ကစီၣ်တခါအံၤ နီၢ်ကီၢ်ကွဲးဖုတံၢ်ကွံာ်လီၤ. ဒီးဆၢဂ့ၤဆၢဝါဒီပုၢ်ဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.